สวัสดีค่ะ สวัสดีค่ะ. တနံၤညါအံၤန့ၣ် ပကသိၣ်လိနသုကိၤလၤဝါယဲၢ်ဖျၢၣ် လၢနကတဲကိၤလၤဝါကဘၣ်, ကိၤလၤဝါယဲၢ်ဖျၢၣ်နီၤ ကသိၣ်လိသုနီၤ ကနၣ်နီၤ. အကဲဝဲဒၣ် ပှၤကညီကျိာ် တဲတၢ်ဒီးကဘၣ်က့ၤတဲလၢကိၤလၤဝါကျိာ်ကလဲၣ်နီၤ, သုမ့ၢ်လဲၤလၢကီၢ်ချၢန့ၣ် သုကဘၣ်တဲကိၤလၤဝါကလဲၣ်. အဃိသတးန့ၣ် ယကတဲပၠးသုလၢ သုလဲၤတဲကိၤလၤဝါကဘၣ်အဂီၢ်နီၤ, ကဲယကသိၣ်လိပၠးသုနီၤ. ဆိကတၢၢ်န့ၣ် ဆိကတၢၢ်န့ၣ် ပမ့ၢ်ထံၣ်ဒီးပသမူသကိးန့ၣ် ပကဆၢဂ့ၤဆၢဝါလၢ ဂီၤလၢဂ့ၤ, ဂီၤလၢဂ့ၤန့ၣ် ကိၤလၤဝါတဲဒ်လဲၣ်, red green good, red green good နီၤ, ဂီၤလၢဂ့ၤ. ကဲပကိးပၠးသုတၢ်မံၤတၢ်သၣ်လၢကိၤလၤဝါကျိာ်, သုလဲၤပှ့ၤအီၣ်တၢ်ကသူအဂီၢ်မ့ၢ်နီၤ. ထီးညၣ်, ထီးညၣ်န့ၣ် ကိၤလၤဝါကိးဒၣ်လၢ pink fish, pink fish နီၤ. ထိၣ်ဒ့ၣ်, ထိၣ်ဒ့ၣ်ညၣ်န့ၣ် black frog fish, black frog fish. ဒီးမ့ၢ်လၢ ပနၢ်နီၤ, ပနၢ်န့ၣ် ဝံၤအံၤ, ဝံၤအံၤန့ၣ် ပနၢ်. ညၣ်မုၢ်န့ၣ်, ညၣ်မုၢ်န့ၣ် ကိၤလၤဝါကိးဝဲဒၣ်လၢ မ့ၢ်လၢညၣ်မုၢ်တဖျၢၣ်န့ၣ် ကိၤလၤဝါကိးဝဲဒၣ်လၢ fish sun, fish sun, fish sun န့ၣ် ကဲညၣ်မုၢ်. အဝဲ ဘၣ်ဃးတၢ်မံၤတၢ်သၣ် တၢ်ညၣ် တၢ်မံၤတၢ်သၣ်နီၤ, ဆၣ်ဖိကီၢ်ဖိအမံၤသ့ၣ်တဖၣ်န့ၣ်နီၤ. မ့ၢ်လၢဘီၣ်သိၣ်န့ၣ်, ဘီၣ်သိၣ်န့ၣ် ပှၤကိးလၢ fat teeth, fat teeth, ကိၤလၤဝါကိးဝဲဒ်န့ၣ်, တူၢ်နီၣ်ဃၣ်နီၤ. အဝဲသုမ့ၢ်လဲၤလၢကီၢ်ချၢန့ၣ် သုကဘၣ်တဲကိၤလၤဝါ, အဃိန့ၣ်